ဂီၤနံၤဟါလၢအဂ့ၤ ဒီပုၢ်ဒီဝဲၢ် မိၢ်ပၢ်သရၣ်သမါ ပုၢ်ဖိဝဲၢ်ဖိ ယပှၤကလုာ်လၢတၢ်အဲၣ်ခဲလၢာ်သ့ၣ်သု, သုကပှဲၤဒီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ တၢ်မၤမုာ်အီၣ်ဝံၣ် တၢ်ကဲဘှံးကဲကလံၤ အိၣ်ကဲအခီ ဃူလိာ်ဖိးလိာ် လဲၤထီၣ်လဲၤထီတဂၤဒီးကိးနီၢ်ဂၤဒဲး, ဒီးတကတီၢ်ဃီ ခရံာ်အိၣ်ဖျဲၣ်ဒီးနံၣ်ထီၣ်သီ ကဟဲစိာ်န့ၢ်သုလၢတၢ်အဲၣ်တၢ်ကွံ တၢ်ဃူတၢ်ဖိး တၢ်လၢတၢ်ပှဲၤ တၢ်အိၣ်ကဲအခီ တၢ်ကဲဘှံးကဲကလံၤတဂၤဒီးကိးနီၢ်ဂၤဒဲးန့ၣ်တက့ၢ်. အန့ၣ်မ့ၢ်တံသုးက့ယဲၢ်တၢ်သးအိၣ်ဆၢဂ့ၤဆၢဝါဘၣ်ယပှၤကလုာ်ကညီဖိန့ၣ်လီၤ. ဒီးတံသုးက့ယဲၢ်ကွဲမုာ်ဘၣ် ဒီပုၢ်ဒီဝဲၢ်မိၢ်ပၢ်သရၣ်သမါလၢကဟဲနုာ်လီၤဖဲအံၤ, ဒီးကနၣ်တံသုးက့ယဲၢ်အတၢ်ကွၢ်တၢ်ကနၣ်တၢ်ဟ့ၣ်ခီဟ့ၣ်နီၤ, ဒီးမ့ၢ်ကမၣ်ကျါဃ့ကညးဘၣ် ပပှၤကလုာ်ပှၤကညီဖိ ဒိၣ်ပလဲဆံးကတၢၢ်ကကွၢ်ကပၤန့ၣ် ပတၢ်ဂံၢ်စၢ်ဘါစၢ် ပတၢ်ထံၣ်ပတၢ်ဆိကမိၣ်တၢ်ဟ့ၣ်ခီဟ့ၣ်နီၤန့ၣ်တက့ၢ်. န့ၣ်မ့ၢ်ပတၢ်ဃ့ကညးဆိဘၣ်န့ၣ်လီၤ. ဒီးတနံၤညါအံၤ တံသုးက့ယဲၢ်ကွၢ်ဘၣ်တၢ်ကစီၣ်တခါ ဘၣ်ဃးလၢသုးက့လွံၢ်, sorry, ဘၣ်ဃးလၢသုးက့လွံၢ်ဒီး KTLA အတၢ်ဂ့ၢ်လိာ်ဘှီလိာ် ဒီးအတၢ်ဟူးတၢ်ဂဲၤ, ဒီးဒ်ပမ့ၢ်ကမျၢၢ်တဂၤဒုဒီး ပကွၢ်ဒီးပကနၣ်ဒုဒီး ပကတဲအီၤလီၤတိၢ်လီၤဆီဒီး ပကထံၣ်ဆံးထံၣ်အ့ၣ်လီၤတိၢ်လီၤဆီဒုတအိၣ်ဘၣ်, မ့ၢ်ဒ်အံၤလီၤ. ယထံၣ်ဘၣ်လၢပဒီပုၢ်ဝဲၢ် ပသရၣ်ရှါနံၤ အ YouTube channel ပူၤ ဒ်အမ့ၢ်ဝဲ ကီၢ်သူလ့ၤ Direction Reconciliation အတၢ်ပာ်ဖျါဘၣ်ဃး KNLA လၢသုးက့လွံၢ် ဒီး KTLA လၢသုးက့လွံၢ် အတၢ်မၤသံမၤဝီလိာ်သး တၢ်ဒုးလိာ်ယၤလိာ်သး တၢ်တဲလိာ်ဃိလိာ်သး, မ့မ့ၢ်ယၤတဂၤဒု အဝဲအဟ့ၣ်ဝဲတၢ်သံကွၢ်န့ၣ်ဒီး ဖဲလဲၣ်ဂၤကမၣ်လဲၣ်, ဖဲလဲၣ်ဂၤအဘၣ်လဲၣ်, ဒီးဖဲလဲၣ်ဂၤန့ၣ်ဒီး အတီလဲၣ်, ဖဲလဲၣ်တဂၤအဘျၣ်လဲၣ်. ဒ်ယမ့ၢ်ကမျၢၢ်တဂၤအသိး ယကွၢ်ဒီး ယအဲၣ်ဒိးဟ့ၣ်ထီၣ် comment လၢယတၢ်ကွၢ်ဖီခိၣ်, ဘၣ်ဆၣ်သနာ်က့ဒီးပတၢ်ကွၢ်ဒီး ဘၣ်သ့ၣ်သ့ၣ်တမ့ၢ်ပှၤအါဂၤတၢ်ကွၢ်ဒီး ဘၣ်သ့ၣ်သ့ၣ်တမ့ၢ်ပှၤအါဂၤတၢ်ဆိကမိၣ်ဘၣ်. ဒီးယအဲၣ်ဒိးတဲဒ်အံၤ ဒ်ယမ့ၢ်ကမျၢၢ်တဂၤယကွၢ်, ဒ်ပှၤသးပှၢ်ကတိၤဝဲ နွဲၣ်လၢအခိၣ်သ့ၣ်တ့ၢ်လၢအဖံပှၢ်, ဒီးဖိသၣ်န့ၣ် အီၣ်ဘၣ်တၢ်လၢအဟီၣ်, သးပှၢ်အီၣ်ဘၣ်တၢ်လၢအနံၤ, ဒီးတၢ်မၤအသးခဲလၢာ်န့ၣ် လိၣ်ဒၣ်လၢမိၢ်လၢပၢ်လီၤန့ၣ် ပတဲသ့လီၤ. ဟံၣ်တဖျၢၣ်ဃီတဘိပူၤ ဖိမ့ၢ်အ့ၣ်လိာ်ကိၤလိာ်သးန့ၣ်ဒီး ပကဲမိၢ်ဒီးကဲပၢ်န့ၣ် ပဘၣ်ကဲယဲၢ်လီၤ. ဒီးပဘၣ်ဃုန့ၢ်က့ၤတၢ်အစၢလၢပဖိခံဂၤတၢ်အ့ၣ်လိာ်အဖီခိၣ်, မ့ၢ်ဖိတဂၤမၤဘၣ်အဝဲၢ်ဒ်လဲၣ်, ဝဲၢ်တဂၤမၤဘၣ်အပုၢ်ဒ်လဲၣ်, ဒီးလၢတၢ်အ့ၣ်လိာ်ကိၤလိာ်အဖီခိၣ်န့ၣ် အတၢ်မိၣ်န့ၢ်သးလီမနုၤလဲၣ်. ဒီးအဝဲန့ၣ်ဒီး တၢ်ခဲလၢာ်န့ၣ် လိၣ်ဒၣ်လၢအခိၣ်သ့ၣ် လိၣ်ဒၣ်လၢအမိၢ်လံၤမိၢ်ပှၢ်လီၤ. ဘၣ်မနုၤဃိလဲၣ်, တၢ်လၢ တၢ်ကရၢကရိတဖုဒီးတဖုဒ်ပစံးတၢ်အသိး သးစၢ်ကရၢအိၣ်ဒီး အပှၤကူၣ်လိာ်တၢ်, အပှၤဂ့ၢ်ဝီ, အပှၤဟ့ၣ်ကွံာ်, အပှၤမၤသကိးတၢ်အိၣ်, တၢ်ကရၢကရိတဖုန့ၣ်အိၣ်ဒီး ပပာ်လီၤဝဲဒၣ်အကျိၤအကျဲ အိၣ်ဒီးအနဲၣ်ရွဲၣ်နဲၣ်ရွဲၣ်တဃဲၤ, ပှၤဟ့ၣ်ကွံာ်ဖးတၢ်, ပှၤဃုအါထီၣ်ကျိၣ်စ့, ဒီးပှၤသ့ဃုာ်သ့ဂဲၤအိၣ်ဒီးတၢ်ပၢတၢ်ဆှၢဒၣ်ဝဲစုာ်စုာ်, တၢ်ကရၢကရိတဖုန့ၣ်, ဒီးတၢ်ကရၢကရိဖိဟူးဂဲၤန့ၣ် ဟူးဂဲၤဒၣ်ဝဲလၢ တၢ်ကရၢကရိပှၤအါဂၤ, တၢ်ကရၢကရိတဖုန့ၣ် အပှၤဟ့ၣ်ကူၣ်ဟ့ၣ်ဖးဒီးအတၢ်ပှၤမၤသကိးတၢ်အဖီခိၣ်လီၤ. အဃိဒီးသုးမုၢ်တဖုဒီးတဖုန့ၣ် ပတဲဒ်လဲၣ်, ဒ်ပစံးတၢ်အသိး DKBA မ့ၢ်ကရၢတဖုလၢ အအိၣ်စ့ၢ်ကီးဒီးပှၤတီခိၣ်ရိၣ်မဲတၢ်, ဒီး BGF စ့ၢ်ကီး အိၣ်စ့ၢ်ကီးဒီးပှၤတီခိၣ်ရိၣ်မဲတၢ်, PC အိၣ်စ့ၢ်ကီးဒီးပှၤတီခိၣ်ရိၣ်မဲတၢ်, KNLA အိၣ်စ့ၢ်ကီးဒီးပှၤတီခိၣ်ရိၣ်မဲတၢ်, ဒီး KTLA အိၣ်စ့ၢ်ကီးဒီးပှၤတီခိၣ်ရိၣ်မဲတၢ်, ဒီးတၢ်တီခိၣ်ရိၣ်မဲတဖုဒီးတဖုစုာ်စုာ်န့ၣ် အိၣ်ဒီးထံဖိကီၢ်ဖိဒၣ်ဝဲစုာ်စုာ်, အိၣ်ဒီးပှၤကူၣ်လိာ်တၢ်စုာ်စုာ်, ဘၣ်မနုၤဃိ တၢ်ကရၢကရိတဖုဂ့ၤတဖုဂ့ၤန့ၣ်ဒီး အသူဝဲနီၣ်တယၢ်မတၤ ဒီးအတၢ်မညိၣ်တၢ်ကွၢ်စိမတၤဒီး အတၢ်ဂ့ၢ်လိာ်ဘှီလိာ်လၢမနုၤအဖီခိၣ် အတၢ်မိၣ်န့ၢ်သးလီဒ်လဲၣ်, ပကြၢးဃုသ့ၣ်ညါသကိးအီၤ, ဒီးဘၣ်မနုၤပှၤခံဖုကဘၣ်တဲလိာ်ဃိလိာ်အသးလဲၣ်, ဒီးကဘၣ်ဘျးဒ့ဘျးလီၤအသးလိာ်လဲၣ်. ပှၤဖီၣ်တၢ်စုကဝဲၤဒီး ကမ့ၢ်ကမၤန့ၢ်ထံကမၤန့ၢ်ကီၢ်ဒီး အဒုၣ်အဒါစ့မ့ၢ် မီၤစိရိၤ ဒီးကမ့ၢ်ဝဲ စစ်ကောင်စီ မအလ စစ်အစိုးရ စစ်အာဏာရှင် စစ်အာဏာ UDF စံးတၢ်အသိး မီၤစိရိၤ ဘၣ်မနုၤဃိလၢ အကထီၣ်ဆူၣ်ဂီၤဃိ တဲလိာ်ဃိလိာ် ထဲထဲအံၤညါလဲၣ် ပကြၢးဆိကမိၣ်သကိးအီၤ. အဃိသတးန့ၣ်ဒီး တၢ်လၢပှၤအ့ၣ်လိာ်သးန့ၣ် ကမ့ၢ်လၢပှၤလၢအတသ့သ့ၣ်ညါတၢ်မုၢ်ထီၣ်မုၢ်နုာ်ဒံးဘၣ်. ဒီးပှၤလၢအ့ၣ်လိာ်ယွၤလိာ်သးန့ၣ်ဒီး တုၤလၢ အ့ၣ်လိာ်ယွၤလိာ်သးန့ၣ် ကဘၣ်မ့ၢ်ပှၤလၢအသးနံၣ်သးလါတပှဲၤဒ်ပစံးတၢ်အသိး တၢ်ဒိသူၣ်ဒိသးအီၤလၢ 12 နံၣ်သုအဖီလာ်သ့ၣ်တဖၣ်မ့ၢ်ဖိသၣ် ဒီးပှၤသးပှၢ်တၢ်အ့ၣ်လိာ်သးခါန့ၣ် တၢ်အ့ၣ်လိာ်သးလၢကျဲမနုၤလဲၣ်. ဒီးပကဲမိၢ်ကဲပၢ်န့ၣ် ပကဘၣ်ပာ်သူၣ်ပာ်သးသကိးက့ၤလၢပဖိအတၢ်တဲလိာ်ဃိလိာ်တၢ်မၤသံမၤဝီအံၤ ပကြၢးဆိကမိၣ်လံ. ဒီးတၢ်မၤဒ်တကလုာ်န့ၣ် မတၤကန့ၢ်ခိၣ်ဖးလဲၣ်, မတၤကန့ၢ်အမံၤလဲၣ်, ဒီးမတၤကန့ၢ်တၢ်လၤတၢ်ကပီၤလဲၣ်, ဒီးမတၤကဒိးန့ၢ်ဘၣ်တၢ်ဒုးဒွဲၣ်လဲၣ်, ပကြၢးဆိကမိၣ်လံ. ပတၢ်ပၢၢ်ဆၢတမ့ၢ်လၢ 2 နံၣ်ဖိ 3 နံၣ်ဖိဘၣ်. ပှၤတဂၤတုၤလၢအနံၣ် 70 န့ၣ် ပကတဲအီၤလၢမ့ၢ်တုၤပှၤဂီၢ်ပတီၢ်န့ၣ် ပတဲသ့လံ. ပတၢ်ပၢၢ်ဆၢအံၤ 75 နံၣ်လံ. ပှၤတဂၤတုၤလၢမ့ၢ်အိၣ် 75 နံၣ် လဲၤတုၤလၢမ့ၢ်တုၤပှၤတီၢ်ပတီၢ်လံ. ဒီးပပာ်တ့ၢ်မးလၢပှၤကၢမုၢ်ကၢပှၢ်ထီၣ်လံ. ဘၣ်မနုၤဃိလၢ ဖိမုၣ်ဖိခွါလၢတၢ်ဖီလာ်သ့ၣ်တဖၣ် တဲလိာ်ဃိလိာ်သးအံၤ တဲလိာ်ဃိလိာ်သးလၢကျဲမနုၤလဲၣ်ဒီး ပကဲမိၢ်ကဲပၢ်ပဖီၣ်တၢ်မဲာ်ခံဒီး မ့ၢ်ပကြၢးဆိကမိၣ်က့ၤ. အဃိပတမ့ၢ်ပှၤဆံးနီတဂၤဘၣ်, ပတမ့ၢ်ပှၤပတီၢ်မုၢ်ဖိလၢအိၣ်မူဂီၢ်မူဟါနီတဂၤဘၣ်. ပကြၢးဆိကမိၣ်, ပမ့ၢ်ဟူဒီးန့ၣ် ပကတိၤတၢ်န့ၣ်ဒီး တမ့ၢ်တၢ်လၢအလဲၤထီၣ်လဲၤထီလိာ်သးအိၣ်ဘၣ်အဃိသတးန့ၣ်ဒီး ပကြၢးဆိကမိၣ်က့ၤအီၤ. ပဒုၣ်ပဒါပမၤသကိးတၢ်သ့ ပနာ်အကလုာ်ကဲ, ပပှၤကလုာ်ကဒဲဒဲ ပထံဖိကီၢ်ဖိကဒဲဒဲ အတၢ်လိၣ်ဘၣ်တၢ်မုၢ်န့ၢ်သးလီန့ၣ်ဒီး ပတမၤလၢပှဲၤပံာ် ပမၤလၢပှဲၤန့ၢ်လၢဒုၣ်ဒါအတၢ်မုၢ်န့ၢ်သးလီန့ၣ်ဒီး တၢ်ဝဲန့ၣ်တမ့ၢ်တၢ်လၢအကဲဘျုးဒီး ကဲထီၣ်တၢ်လၤတၢ်ကပီၤလၢပပှၤကလုာ်အတၢ်မုၢ်န့ၢ်သးလီအကျဲဘၣ် ယၤတဂၤယကွၢ် အဝဲန့ၣ်တၢ်တခါ ဒီးတၢ်ခံတခါခါန့ၣ် ယဲယအဲၣ်ဒိးတဲလိၤလိၤလီၤ. ယတထံၣ် KTLA အတၢ်ကမၣ်ဘၣ်. ယတထံၣ်စ့ၢ်ကီး KNLA အတၢ်ကမၣ်ဘၣ်. အတၢ်ကမၣ်ဘၣ်. တၢ်လၢအရ့ဒိၣ်န့ၣ် ပှၤန့ၣ် အကဆူးမ့ၢ်အိၣ်လၢအကထိဒီး ပှၤဟုးအီၤမ့ၢ်တလးထဲလဲၣ်တလးန့ၣ် အသးကက့ၤဖှိၣ်အဂီၢ်န့ၣ် ဘၣ်တၢ်ဖီၣ်ပျံၤ ဘၣ်တၢ်ထုးဖှိၣ်က့ၤလၢအသုးခိၣ်သ့ၣ်လီၤ. အဃိသတးန့ၣ် တၢ်ခဲလၢာ်န့ၣ်လိၣ်လၢတၢ်ခိၣ်သ့ၣ်, တၢ်ခိၣ်သ့ၣ်န့ၣ် နမ့ၢ်က့ၤကွၢ်ဒ်သိးအပူၤကွံာ်ပတဲကွဲၤထူဝ့န့ၣ် အတၢ်တဲန့ၣ် တခုတည်းသော တပ်မတော် နထံဖိကီၢ်ဖိ နသုးမုၢ်သံၣ်ဘိဒၣ်လဲာ် နမၤဖှိၣ်မၤတံၤအီၤတ့ၢ်န့ၣ် နကလဲၤမၤလၢတခုတည်းသော တပ်မတော် န့ၣ် အန့ၣ်ပှၤပျုၢ်အတၢ်တဲ တမ့ၢ်ပှၤဆှါအတၢ်တဲဘၣ်. နဖိမုၣ်ဖိခွါဒၣ်လဲာ် အိၣ်ခံက့သၢက့ ခံပတီၢ်သၢပတီၢ် နပာ်အီၤတပတီၢ်ဃီမးတန့ၢ်ဝဲ နကလဲၤမၤလၢတခုတည်းသော လၢထံကီၢ်ဒီတဘ့ၣ် လၢပအိၣ်ဖျဲၣ်လၢအပူၤန့ၣ် အိၣ်ဝဲဒၣ်ဒီး ကဆ့ၣ်အိၣ်ဒီး ဆ့အိၣ်ဒီး ရခၢၣ်အိၣ်ဒီး မိၢ်အိၣ်ကဒီး ကယါအိၣ်ဒီး ယိၤဒိၣ်အိၣ်ဒီး ယိၤသူအိၣ်ကလုာ်ဒူၣ် တစှၤဖုဒီး နကမၤဃူမၤဖိးအီၤကလဲၣ်. နဟံၣ်ဖိဃီဖိဒၣ်လဲာ် နမၤဃူမၤဖိးတန့ၢ် နကလဲၤမၤလၢတခုတည်းသော တပ်မတော် န့ၣ် အဝဲန့ၣ်ပှၤပျုၢ်တၢ်တဲ ပှၤပျုၢ်တၢ်ကိး ပှၤကူထံသးပနီၣ်ထီၣ်ကၢၢ်အတၢ်မၤ အန့ၣ်န့ၣ် တတဲလၢဒ်သိးမးကပတဲဒီး တဲလၢဘၣ်အိယံ တဲဝဲလၢဘၣ်အိယံ မိၢ်လ့ဆဲးန့ၣ်ဒီး အိၣ်ဒၣ်တဲဝဲလီၤ. အတဃဲ တရှဲပၠးဝဲလီၤတံၢ်လီၤဆဲးဘၣ်. တခုတည်းသော တပ်မတော် ဒီး နကရှဲလီၤတံၢ်လီၤဆဲး နကရှဲအီၤဒ်လဲၣ်. တၢ်လၢဒုၣ်ဒါတၢ်မၤန့ၣ်ဒီး အပူၤကွံာ်ယတဲလံ တၢ်လၢဂုၢ်ဖးဒိၣ်တကလုာ်န့ၣ် အိၣ်လၢတပိာ်ကျါန့ၣ်ဒီး မၤအလွဲၢ်အကလုာ်ကလုာ်န့ၣ်ဒီး ဆၣ်ဖိကီၢ်ဖိဒ်မ့ၢ်တၢ်ဟူးတၢ်ဃီၤန့ၣ် တုၤမ့ၢ်လၢမ့ၢ်သးကအီၣ်ဝဲဘျီန့ၣ်ဒီး အတၢ်လီၤပျီဝဲတန့ၢ်ဘၣ်. တၢ်လၢဆၣ်ဖိကီၢ်ဖိတၢ်ဟူးတၢ်ဃီၤန့ၣ်ဒီး ထွံၣ်လူၤအီၤန့ၣ် ထွံၣ်လီၤဘှံးအပျ့ၤလီၤစဲၤလံန့ၣ် တအီၣ်ဘၣ်ဒံးဝဲဘၣ်. ဂုၢ်တကလုာ်န့ၣ် အခီၣ်မဲာ် အခီၣ်ဒ့တတုၤသိး ဘီၣ်သိၣ်တၢ်ဝဲ ခ့မုၢ်ခ့ဃံးဘၣ်. နာ်က့ဒီး အဖီၣ်တၢ်ဟူးတၢ်ဃီၤန့ၣ် အလီၢ်တပျီဘၣ်, တဘၣ်လူၤတဘၣ်ဃိၤဝဲဘၣ်. အဃိန့ၣ် ဒုၣ်ဒါန့ၣ်ဒီး တၢ်ဒိလီၤလၢကလီၢ်, အဃိန့ၣ် တၢ်ဒိလီၤလၢကလီၢ် ဒ်ပစံးတၢ်အသိး ပတဲခိၣ်နီၣ်လ့နမံၤအ့ဂ့ၢ်, ခိၣ်နီၣ်လ့မၤမ့ၢ်ချ့ကလီၤဘံသံနမံၤအ့, တၢ်ဝဲလံန့ၣ် တၢ်တဲဖိန့ၣ် ယသ့ၣ်ညါအါတက့ၢ်လၢပှၤသ့ၣ်ညါဒီးပှၤနၢ်ပၢၢ်လီၤ. အဃိတၢ်လၢဒုၣ်ဒါန့ၣ် ကူၣ်ပပှၤကလုာ်အနံၣ်70ဘျဲၣ်န့ၣ်ဒီး ဘၣ်အူကၠံတဲလၢ ကတိၤတၢ်ပာ်လီၤစုကဝဲၤဂ့ၤတဂ့ၤ တၢ်ကတိၤဝဲန့ၣ်ဒီး ဘၣ်အူကၠံမ့ၢ်တကဲထီၣ်ဝံနာ်က့ ဘၣ်အူကၠံထံၣ်ကၠိဃာ်လံ ပပှၤကလုာ်အံၤမုၢ်တနံၤန့ၣ်ဒီး ကတိၤတၢ်ပာ်လီၤစုကဝဲၤအဂ့ၢ်သပှၢ်ကတၢၢ်လီၤန့ၣ် နကွၢ်ဆၢကတီၢ်ဘၣ် ဘၣ်အူကၠံတၢ်ကတိၤန့ၣ်ဖျါထီၣ်လီၤ. ကွဲၤထူဝ့တဲ တခုဒဲးသီတၢ်ပဒီးန့ၣ်ဒီး မ့ၢ်ဒၣ်တၢ်တခါလၢတၢ်ကပာ်လီၤစုကဝဲၤလၢ တၢ်ကပာ်လီၤတၢ်စုကဝဲၤလီၤဒီး တဲဒၣ် အကတိၤဝဲတဘျုးထံၣ် လၢပတိၤ ပနၢ်ပၢၢ်ဒ်နၢ်ပၢၢ်နာ်က့ဒီး ပတဲပိာ်အခံတဘၣ်. ပှၤတဖုလၢ အကူၣ်နၤဃၣ်နၤတဘၢဘၢန့ၣ်လံဒီး နဘၣ်ကနၣ်ဒံးအကလုၢ် နထံဖိကီၢ်ဖိကနၣ်ကလုၢ်တသ့, သုးမုၢ်သံၣ်ဘိအဒုးတၢ်သံဘှဲၣ်ဘှဲၣ် ဒ်ပစံးတၢ်အသိး ပဟံၣ်တၢ်အဒိတၢ်တဲာ်လၢ ပှၤမၤဟံၣ်မၤဃီန့ၣ်ဒီး တၢ်လၢဟံၣ်န့ၣ်တချုးလၢပှၤတ့အီၤန့ၣ်ဒီး ပှၤကွၢ်ပာ်အလီၢ်ကျဲ ပှၤကျီပာ်ကျူကျီပာ်သၢကျီပာ်ဆီၣ်ကျီပာ်ဆှါ အဖုၣ်အထီ ဒၢရွဲၣ်ဒၢပီၣ်ဒိဘိ တၢ်တုၤဂီၤပျုၢ်ဂီၤပၤ ခီမနုၢ်ခီသွါ တံၤခိၣ်ကိၢ်တံၤဃီ ပှၤမၤပာ်အီၤစိၤစိၤလိၤလိၤမး ပှၤသူၣ်ထီၣ်ဝဲအီၤ အအံၤန့ၣ် ထံဖိကီၢ်ဖိမၤလဲၤလူၤ, သုးမုၢ်သံၣ်ဘိမၤလဲၤလူၤ သံလဲၤလူၤ, ခိၣ်နၢ်န့ၣ်တခုဒဲးသီတၢ်ပဒီး တၢ်ဝဲန့ၣ်ဒီး သုးမုၢ်သံၣ်ဘိတနီၤနာ်က့ဒီး ဘၣ်ဘၣ်သ့ၣ်သ့ၣ်လၢ ပှၤမၤန့ၢ်အီၤ တၢ်မၤကဒၢမဲာ်သၣ်, ပှၤဟ့ၣ်ကီးအကျိၣ်ဖိစ့ဖိတဆံတက့ၢ်, ဒီးမ့ၢ်ဘၣ်သံယသံအလီၢ်လီၤ. နာ်က့ဒီးပှၤန့ၢ်ဘၣ်အမံၤမတၤလဲၣ်, ဒုၣ်ဒါဒီးခိၣ်နၢ်တနီၤ လၢအိၣ်တၢ်လီၢ်ခံသ့ၣ်တဖၣ် အဃိန့ၣ် ပကညီဖိဧၢ, ဆၢကတီၢ်တအိၣ်လၢၤဘၣ်မး, တၢ်မၤသးခဲလၢာ် တၢ်အ့ၣ်လိာ်ဆိးက့ တၢ်သံတၢ်ပှၢ်ဝဲန့ၣ်ဒီး မ့ၢ်ဒၣ် ပခိၣ်ပနၢ်အတၢ်ဖံးတၢ်မၤလီၤ. တမ့ၢ်အသးလီပှၤကညီဘၣ်, ဒီးတမ့ၢ်အသးလီထံကီၢ်ဘၣ်. အသးလီဘၣ်ဟီၣ်ခိၣ်တဘ့ၣ်အဖီလာ်လၢတၢ်အိၣ်ယၢၤဒ်ပစံးတၢ်အသိး, တၢ်ထူးတၢ်တီၤ, သ့ၣ်ပှၢ်ဝၣ်ပှၢ် လဲၤအိၣ်လ့အိၣ်, တၢ်မျၢ်ထးသံလီၤ. အတလီကီအပှၤကလုာ်ဘၣ်. ပှၤသ့ၣ်တဖၣ်န့ၣ် တၢ်လီၤဟိတကဲးအီၣ်တကဲး ပှၤလီၤဟိတကဲးဘုတကဲးဒီး ဒုးထံၣ်ဝဲဒၣ်ထံဖိကီၢ်ဖိလၢတၢ်မၤကဒၢမဲာ်သၣ်ဒ်ပစံးတၢ်အသိးတၢ်ဂီၤမူ, နလဲၤကွၢ်တၢ်ဂီၤမူဒၣ် နကွၢ်နယီၣ်နကိာ်ဘိဆါကျါ, ပှၤလၢန့ၢ်ဂၤပျးန့ၢ်နၤဒီး ထၢက့မဲာ်မဲာ်, ထံဖိကီၢ်ဖိလၢအကွၢ်တၢ်မုာ်ဆၢ ကွၢ်လဲၤလူၤ ဟ့ၣ်လီၤဒီးပျးဒီးက့, ပှၤပ့ၤလီၤတထံၣ်နၤ ပူၤသူဆွံ, ဟဲက့ၤခီလီၤ, ဟဲက့ၤမဲာ်ချံတပာ်ဃုာ်ဒီး တၢ်ဂီၤမူနီတမံၤ, ဒ်သိးပထံၣ်ဘၣ်လၢဒဲဝီၤတနီၤနီၤ ဟးကွၢ်ကွၢ်ကွၢ်ဘျီ ဟဲက့ၤလီၤတဲဝဲဘၣ်ဃးတၢ်ဂီၤမူဂ့ၢ်အံၤလိာ်သး, အိၣ်ဒ်န့ၣ်အိၣ်ဝဲပဖိသၣ်တနီၤနီၤ စါလဲအမ့ၢ်လူၤစိဝဲအုၣ်တၢ်မနုၤ, အဃိသတးန့ၣ် ပပှၤကလုာ်ခိၣ်နၢ်တနီၤလၢအဂဲၤဆၢထၢၣ်က့ၤခဲအံၤ ဒ်ပစံးတၢ်အသိး ကွဲၤထူဝ့ရီယၢၢ်ခ့ၣ် အီၣ်မီၣ်အ့တၢ်သ့ၣ်တဖၣ်အံၤဒီး တၢ်ဟူးတၢ်ဂဲၤအံၤန့ၣ် တချုးလၢအဆှၢပပှၤကလုာ်လၢကုၢ်လီၤဒံးဘၣ်န့ၣ် ကအီၣ်ပပှၤကလုာ်အဟီၣ်ခိၣ်ကပံာ်ကလဲာ်လီၤ. ဒီးကလီန့ၢ်က့ၤဒုၣ်ဒါအမၤလီၤ. အဝဲန့ၣ်ဒုၣ်ဒါသူအီၤလၢကဘၣ်ကလီန့ၢ်က့ၤဒုၣ်ဒါကမၣ်. အဃိသတးန့ၣ် ပှၤသးပှၢ်အတၢ်ကတိၤဒိၣ်ဝဲ ဖိမုၣ်ဖိခွါဧၢ, မၤသုတသုးအီၣ်သုတပျံၤ, မၤဒံကုၢ်အီၣ်ဒံကစၢ် သုတဟးမၤထီၣ်ဘးပှၤနီၣ်ပျၢၤ, သုတမၤထီၣ်ဘးပှၤမံၤပျၢၤတဂ့ၤ, သုတမၤလၢပှဲၤပှၤတၢ်စံၣ်စိၤ, သုတမၤလၢပှဲၤပှၤတၢ်တဲစိၤတဂ့ၤ. နၢ်ဟူမိၢ်ကလုၢ်ဟဲက့ၤ နၢ်ဟူပၢ်ကထါက့ၤနီၤ. တၢ်လၢတၢ်မၤလၢပှဲၤပှၤတၢ်စံၣ်စိၤတဲစိၤန့ၣ်ဒီး ယဆိကမိၣ်ကမ့ၢ်ခိၣ်နၢ်ခဲအံၤတနီၤလၢအထီၣ်ဝဲလၢ ဖုဘိၣ်ကၠိမၠးတအိၣ်လၢအဝံၤအလီၢ်ခံ ခိၣ်နၢ်ခဲအံၤသ့ၣ်တဖၣ်ထီၣ်န့ၣ် ပမ့ၢ်တဲန့ၣ် ကသးဟ့ပှၤဒီးသးဟ့ဒၣ်ဝဲ သုမ့ၢ်သးဟ့ပှၤဒီးမ့ၢ်ဒၣ်သုသးဟ့လီၤသုကစၢ်သးလီၤ. သုမ့ၢ်ကူၣ်တၢ်ဒီးမုၢ်တနံၤဒီး တၢ်လၢသုကူၣ်အီၤန့ၣ်ဒီးကဘၣ်က့ၤဒၣ်သုလီၤ. ဘၣ်မနုၤပတဲကဘၣ်သုလဲၣ်. ပတဲတၢ်န့ၣ် ဃံၣ်အီၤမ့ၢ်ဘျဲး ယုၢ်အီၤမ့ၢ်နုာ်, ပတတဲတမှံကၠီၤပျီတၢ်ဘၣ်. တၢ်မၤဒ်တကလုာ်န့ၣ် တမ့ၢ်တၢ်လၢအကကဲလၢပပှၤဒီကလုာ်အလၤကပီၤ ပပှၤဒီကလုာ်ကအိၣ်ဒီးသရူးသ့ၣ် ပပှၤဒီကလုာ်န့ၢ်ခွဲးန့ၢ်ယာ်, ပပှၤကဒီကလုာ်ကသူအဂီၤဖီၣ်အကျိၣ်အစ့ဒၣ်ဝဲတမ့ၢ်ဘၣ်. တၢ်ဝဲအံၤမ့ၢ်ဒၣ်တၢ်မၤပှဲၤပဒုၣ်ပဒါဃ့ၢ်ပူၤကွံပူၤ ပပှၤ ပဒုၣ်ပဒါတၢ်မံမီၢ်ပျီၢ်သီလီၤ. ပှၤကညီဖိနမ့ၢ်အဲၣ်ဒိးက့ၤကွၢ်န့ၣ် ကွၢ်လၢပျၢ်တဲာ်န့ၣ် အဝဲန့ၣ်မ့ၢ်ပှၤလၢအကမၤလၢပှဲၤက့ၤနၤခိၣ်နၢ်လၢအထီၣ်ခဲအံၤသ့ၣ်တဖၣ်တနီၤအတၢ်ကူၣ်တၢ်ဖးလၢထံဖိကီၢ်ဖိဖီခိၣ် လၢခံကတၢၢ်န့ၣ်ဒီး ကတဲက့ၤထံဖိကီၢ်ဖိ ယဲယကဲပှၤဒိၣ်ဒီး ယကကဲညၣ်ဒိၣ်လိာ်, သုဝဲကဲညၣ်ပြံဒီးကဲသုဝဲညၣ်အုၣ်န့ၣ် အလါလၢ်အိၣ်ဘၣ်စၢၤလံ. အဃိသတးန့ၣ်ဒီး ပာ်သူၣ်ပာ်သးကိးက့ၤအီၤတက့ၢ်မး ကညီဖိဆၢကတီၢ်ဘၣ်လံ. မ့ၢ်သုကမံဆံးယံာ်လဲၣ်. ယဲဒ်ယတပာ်ကမၣ် KTLA, KNLA သုးမုၢ်သံၣ်ဘိလၢအဒုးလိာ်ယၤလိာ်မၤသံမၤဝီလိာ်သး, တ တၢ်ခဲလၢာ်လိၣ်လၢအခိၣ်သ့ၣ်လီၤ. ပှၤန့ၣ်အသး နဟုးအီၤတလးန့ၣ်ဒီး ကပာ်ဖှိၣ်က့ၤအသးန့ၣ် ဒိးသန့ၤသးလၢပှၤဖီၣ်တၢ်ခိၣ်သ့ၣ်လီၤ. ပှၤလၢအဒုးလိာ်သးသံအကျါန့ၣ် အတၢ်ကမၣ်တအိၣ်ဘၣ်. ပှၤတၢ်ကမၣ်အိၣ်လၢကဲမိၢ်ကဲပၢ်လၢအဖျ့တၢ်လၢတၢ်လီၢ်ခံ ဖျဲတၢ်လၢတၢ်လီၢ်ခံ ကဲတၢ်ကရၢကရိအခိၣ်သ့ၣ်ခိၣ်ဘိကျါန့ၣ်လီၤ. အဝဲန့ၣ်န့ၣ်ဒီး ယဲယတဲလီၤလိၤလိၤလီၤ. မုၢ်တနံၤန့ၣ် လၢသုတၢ်မၤဒ်န့ၣ်အဃိန့ၣ်ဒီး တချုးလၢသု တမ့ၢ်ယဟီသုဘၣ်နီၤ, တချုးလၢသုကသံန့ၣ် သုကသ့ၣ်နီၣ်လီၤက့ၤ တၢ်လၢသုမၤဘၣ်လၢသုပှၤကလုာ်အဖီခိၣ်ဒီး တၢ်ကဒုးထံၣ်မှံက့ၤသုပှၤမုၣ်မဲပိာ်ဃဲအတၢ်ဖှီၣ်တၢ်ယာ်, ဒီးသုမဲာ်ထံန့ၣ်ကလီၤတုၤလၢသုခီၣ်ညါခိၣ်ပရူၤပရူၤဒီး သုသးသမူကဟးထီၣ်လီၤ. သုမ့ၢ်တထံၣ်ဒံးတၢ်ဒ်အဝဲန့ၣ်ဘၣ်ဒီး သုသးသမူဟးထီၣ်တသ့ဒံးဘၣ်. အဃိသတးန့ၣ် မၤတၢ်ဒ်န့ၣ်တဂ့ၤမး သုပှၤကလုာ်လိၣ်ဘၣ်သု. ပဝဲနာ်က့ ပအိၣ်လၢထံဂၤကီၢ်ဂၤန့ၣ် ပဆၢမုၢ်လၢ်ကီးလၢပနၢ်ဟူလၢပပှၤကလုာ်ခိၣ်နၢ် တၢ်ပၢတၢ်ပြးလဲၤထီၣ်လဲၤထီထံဖိကီၢ်ဖိသူၣ်ခုသးခု, မုၢ်တနံၤထံဖိကီၢ်ဖိပပှၤကလုာ်ကညီဖိကသူအကစၢ်ဂီၤ ကစၢ်ဖှီၣ်ကစၢ်ကျိၣ်ကစၢ်စ့ အတၢ် အကစၢ်တၢ်ကွဲး ဒီးအတၢ်စံၣ်စိၤတဲစိၤအစံၣ်စိၤနုာ်တၢ်ဝဲ, အဝဲန့ၣ်မ့ၢ်ပတၢ်မိၣ်န့ၢ်သးလီလီၤ. ပမ့ၢ်က့ၤကွၢ်က့ၤ ပခိၣ်ပနၢ်ထီၣ်က့ၤခဲအံၤသ့ၣ်တဖၣ်ဒီး မ့ၢ်ဒၣ်တၢ်တခါလၢကမၤလၢ မၤပှဲၤန့ၢ်က့ၤ ဒုၣ်ဒါအတၢ်မံမီၢ်ပျီၢ်သီ, ဒီးကမၤပှဲၤန့ၢ်က့ၤဒုၣ်ဒါထၢၣ်ခိၣ်မီၢ်ပူၤဒီး ကလီန့ၢ်က့ၤဒုၣ်ဒါအကမၣ်န့ၣ် ပသမၢလီၤတအိၣ်ဘၣ်. ခဲအံၤန့ၣ် နမ့ၢ်က့ၤကွၢ်ဒုၣ်ဒါန့ၣ် အကမၣ်အံၤ လၢတရူးမ့ၢ်လၢ Russia မ့ၢ်ဂ့ၤ တခီလီဘၣ်. ဟံးဝဲအတၢ်စုတၢ်ကဝဲၤ ဟံးဝဲတၢ်ကလုာ်ကလုာ်, ဒီးအဟံးတၢ်န့ၣ်ဒီး ဒ်သိးပတဲဒၣ် အီၣ်ဘၣ်ကျီၢ်ညၣ်လၢ ဖါတံၢ်ဒီး ဖိဒိၣ်ဘၣ်လီန့ၢ်က့ၤ ဖါတံၢ်အကျီၢ်ပနၢ်ပှ့ၤန့ၣ် မ့ၢ်ဒၣ်ကညီဖိအံၤလီၤ. အဃိန့ၣ် ပာ်သူၣ်ပာ်သးကီးက့ၤ ပခိၣ်ပနၢ်သူၣ်ဒူသးမှံတနီၤလၢအဆၢထၢၣ်တၢ်မ့ၢ်တၢ်တီန့ၣ် သုကလီန့ၣ် မ့ၢ်အီၤလဲၣ် အကမၣ်ဒီး သုကနၣ်သုခိၣ်သုနၢ်လၢဒ်မ့ၢ်ကွဲၤထူဝ့ၣ် ရီၣ်ယၢၢ်ခ့ အီၣ်မီၢ်အ့ တၢ်ဒိၣ်မူသ့ၣ် တီနံသ့ၣ်တဖၣ်အတၢ်ဖံးတၢ်မၤ အဃိသတးန့ၣ်ဒီး ကွၢ်လၢသုလီၤန့ၣ်ခါဒုး ဝဲဒုးပတရီသုတသ့ဘၣ်. ဒီး ပမ့ၢ်က့ၤကွၢ်ဒီး တၢ်သးခုဒီးတၢ်သးအုးန့ၣ် အိၣ်ဃါဃုာ်လိာ်သးလီၤ. အဃိသတးန့ၣ်ဒီး ပာ်သူၣ်ပာ်သးက့ၤအီၤ, သု ဒီးကီကသ့ၣ်ဒီး ပမ့ၢ်သုကွၢ်ကီသုဒီးတဲစၢၤကီး တၢ်ဝဲမ့ၢ်မိၢ်အမိၢ်ဒီးမိၢ်အဖါဒီးဖါ, သုတမ့ၢ်ကီလၢယတကွၢ်ဒံးအခံဘၣ် မိၢ်ဖါတဲလီၤတံၢ်သ့ဘၣ်ဒီး သုတမ့ၢ်တၢ်ဒ်န့ၣ်တဂ့ၤ. တၢ်ဟိပီၢ်ထံပီၢ်ယီၤတကိး တသ့ၣ်ညါထံဆၢထံယီၤ သ့ၣ်လၣ်ပီၢ်ထံသ့ၣ်လၣ်ဒ်တသ့ၣ်ညါထံထၣ်ထံခံ သုတမ့ၢ်တၢ်ဒ်န့ၣ်တဂ့ၤ. ပခိၣ်ပနၢ်ဒ်သ့ၣ်တဖၣ် သုမ့ၢ်စူၢ်ဒံးအကလုၢ်ဒ် သုဟီၣ်ခိၣ်ကပံာ်ဒ် မုၢ်တနံၤကဲထီၣ်ပှၤဟီၣ်ခိၣ်ကပံာ်, သုလီၤမံလီၤဂဲၤကကဲထီၣ်ပှၤလီၤမံလီၤဂဲၤလီၤ. အဃိသတးန့ၣ်ဒီး ပာ်သူၣ်ပာ်သးသကိးက့ၤအီၤ, အဝဲန့ၣ်မ့ၢ်ဒၣ်ယတၢ်ကွၢ်ယတၢ်တဲလၢကတီၢ်ဒီးနၤလီၤ. တၢ်ဒီးစှၤဘၣ် စံးဘျုးဘၣ်ပှၤဒိကနၣ်တၢ်ဖိ ပှၤကွၢ်တၢ်ဖိကိးဂၤဒဲး, မ်တၢ်ဃူတၢ်ဖိး တၢ်အဲၣ်တၢ်ကွံ တၢ်သူၣ်က့သးကညီၤ တၢ်ဒိသူၣ်ဒိသးလိာ်သး တၢ်ပျၢ်လိာ်သး တၢ်ဂံၢ်စၢ်ဘါစၢ်ဒီး လဲၤသကိးလၢဖီတၢၣ်န့ၣ်က့ၤ သုစူၢ်ပှၤကလုာ်ဒီးသုကဲထီၣ်ပှၤကုာ်လီၤ. ပာ်သူၣ်ပာ်သးက့ၤအီၤန့ၣ်တက့ၢ်. တၢ်ဘျုး, ယွၤဒိကနၣ်ပှၤလုၢ်, ယွၤကဒိကနၣ်, ဒီးယွၤကဆိၣ်ဂ့ၤဘၣ် ပှၤကွၢ်တၢ်ဖိ ပှၤဒိကနၣ်တၢ်ဖိကိးဂၤဒဲးန့ၣ်တက့ၢ်. တၢ်ဘျုးလီၤ.